ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်ဂဲၤဆၢထၢၣ်တၢ်တဂီၤညါအံၤ, ယအိၣ်ဒီးတၢ်ကစီၣ်ဖးဒိၣ်တခါ လၢယကဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤမ့ၢ်ဝဲဒၣ် နီၢ်ပၤမုၣ်လၢစီၤပၤနီၣ်ဂံၢ်ခွံ အတၢ်တအိၣ်လၢၤဘၣ်အကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Thairath Online အဝဲကွဲးလီၤဝဲဒၣ်အခိၣ်တီတဲဝဲဒၣ် ประกาศสำนักพระราชวัง สมเด็จพระพันปีหลวงสวรรคต တဲဝဲဒၣ်လၢစီၤပၤအနီၢ်ပာ်ဖျါထီၣ်ဝဲဒၣ်လၢ စီၤပၤနီၢ်ပၤမုၣ်လၢစီၤပၤနီၣ်ဂံၢ်ခွံတအိၣ်လၢၤဘၣ်အကစီၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 25, 12, 2025 ဖဲဂီၤခီ 2 နၣ်ရံၣ် အမံးနံး 30 န့ၣ်လီၤ. ယဂဲၤထၢၣ်တၢ်ဖဲမုၢ်ဂီၤဒီး ယထံၣ်လၢအဝဲတၢ်ကစီၣ်သန့တခါ ပကိးလၢ Thairath အဲၣ်ဝံသးစူၤလၢ Daily News Online အဝဲမၤဃာ်ဝဲဒၣ် အ website အ theme လၢအသူနီၤ black theme အဃိသတးဒီး ယဆိကမိၣ်လၢတၢ်ဂ့ၢ်တၢ်ကျိၤကဘၣ်ကဲထီၣ်အသးတခါခါ ဘၣ်ဆၣ်နာ်က့ဒီးန့ၣ်ဒီး အဝဲအဂ့ၢ်အကျိၤဃီ ယတနုာ်လီၤကွၢ်ဘၣ်ဘၣ်, ဒီးယဟဲထံၣ်ဝဲဒၣ်လၢ Thairath Online ကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤတခါအံၤ အဃိသတးဒီး ယသ့ၣ်ညါတဘျီဃီ လၢ black theme လၢ Daily News Online ပာ်ဖျါထီၣ်ဝဲဒၣ်န့ၣ် မ့ၢ်ဝဲဒၣ်နီၢ်ပၤမုၣ်လၢစီၤပၤနီၣ်ဂံၢ်ခွံ အတၢ်တအိၣ်လၢၤဘၣ်အဂ့ၢ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်အခိၣ်တီဖီလာ် စီၤပၤအနီၢ်လၢဝ့ၢ်ဘီကီးပူၤ ပာ်ဖျါထီၣ်ဝဲဒၣ်ဘၣ်ဃးဒီး နီၢ်ပၤမုၣ်လၢစီၤပၤနီၣ်ဂံၢ်ခွံ အတၢ်တအိၣ်လၢၤဘၣ်အဂ့ၢ် ဒီးအသးနံၣ်ခဲလၢာ်အိၣ်ဝဲဒၣ် 93 နံၣ်န့ၣ်လီၤ. တၢ်ကစီၣ်ကွဲးဖျါထီၣ်ကဒီးဝဲဒၣ် တဲဝဲဖဲတၢ်တနံၤညါအံၤ ဖဲ 25, 12, 2025 န့ၣ် စီၤပၤအနီၢ်ပာ်ဖျါထီၣ်ဝဲဒၣ်ဘၣ်ဃးဒီး ပကိးအမံၤလၢ สมเด็จพระนางเจ้าสิริกิติ์ အဝဲဒၣ်အတၢ်တအိၣ်လၢၤဘၣ်အဂ့ၢ်အကျိၤ ဒ်သိးဒီးပသ့ၣ်ညါအသိး တဲဝဲလၢအပူၤကွံာ်န့ၣ်ဒီး ကသံၣ်သရၣ် ပာ်ဖျါထီၣ်ဝဲဒၣ်လၢဟ့ၣ်ဝဲဒၣ်တၢ်ကူစါယါဘျါ နီၢ်ပၤမုၣ်လၢစီၤပၤနီၣ်ဂံၢ်ခွံတဂၤအံၤန့ၣ်ထီဘိ ဒီးဖဲအပူၤကွံာ်န့ၣ်ဒီး ဖဲလါထီၣ် 7 သီ 9, 2019 န့ၣ်ဒီး ပထံၣ်ဘၣ်လၢ နီၢ်ပၤမုၣ်လၢစီၤပၤနီၣ်ဂံၢ်ခွံအံၤန့ၣ် ကသံၣ်သရၣ်ကွဲအီၤလၢအဝဲကလဲၤကူစါယါဘျါအသးလၢ จุฬาลงกรณ์ အတၢ်ဆါဟံၣ်ဖဲန့ၣ်တဘျီလံ. ဘၣ်မနုၤအဃိသတးလဲၣ်န့ၣ်ဒီး ခီဖျိလၢအဝဲညါပှၢ်ထီၣ်အဆၢကတီၢ်ခါလံ ကသံၣ်သရၣ်န့ၣ်ဒီး ဟ့ၣ်ဝဲဒၣ်တၢ်ကူစါယါဘျါစးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး တလီၢ်လီၢ်လီၤ စံၣ်ထီၣ်စံၣ်လီၤတၢ်ဆါဟံၣ်ထီဘိလီၤ. ဒီးဖဲ 17 သီ 12, 2025 ဖဲအပူၤကွံာ် တဂၤသီအံၤန့ၣ် တဲဝဲဒၣ်လၢနီၢ်ပၤမုၣ်လၢစီၤပၤနီၣ်ဂံၢ်ခွံတဂၤအံၤန့ၣ် အဝဲဆိးက့ကဒီးတဘျီ ဒိးန့ၢ်ဘၣ်ဝဲဒၣ်သွံၣ်အဃၢ် အတၢ်ဆါ အဃိသတးဒီးန့ၣ် တဲဝဲဒၣ် စးထီၣ်လၢ 17 သီ န့ၣ်ဝံၤအလီၢ်ခံန့ၣ်ဒီး ကသံၣ်သရၣ်ဂုာ်ကျဲးစၢးကူစါယါဘျါဟ့ၣ်အီၤတၢ် ကသံၣ်ကသီတၢ်အံးထွဲကွၢ်ထွဲလၢအဂ့ၤကတၢၢ် ဘၣ်ဆၣ်သနာ်က့ဒီးန့ၣ် တဲဝဲဒၣ် နီၢ်ပၤမုၣ်လၢစီၤပၤနီၣ်ဂံၢ်ခွံတဂၤအံၤန့ၣ် အတၢ်ဆါသ့ၣ်တဖၣ် နာ်လီၤဝဲဒၣ်ရုၢ်ရုၢ် အဃိသတးဒီးဖဲမနၤ 24, 12, 2025 ဘၣ်ဝဲဒၣ်ဖဲတၢ်ဆၢကတီၢ် 9 နၣ်ရံၣ် ဒီး 21 ပနံး ယိၤကိးဝဲဒၣ်လၢ 21 นาฬิกา 21 นาที မ့မ့ၢ်လၢတၢ်ဆၢကတီၢ်န့ၣ်ဒီး အခီပညီတၢ်ဆၢကတီၢ် 21 နၣ်ရံၣ် ဒီး 21 ပနံးန့ၣ် အဝဲသးသမူဟးထီၣ်ကွံာ်ဝဲဒၣ်လၢ จุฬาลงกรณ์ အတၢ်ဆါဟံၣ်ဖဲဝ့ၢ်ဘီကီးအပူၤ ဒီးအသးနံၣ်ခဲလၢာ်အိၣ်ဝဲဒၣ် 93 နံၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ်ကကါအံၤ พระบาทสมเด็จพระเจ้าอยู่หัว มีพระบรมราชโองการโปรดเกล้าโปรดกระหม่อม ให้สำนักพระราชวังจัดการพระศพถวายพระเกียรติยศสูงสุดตามพระราชประเพณี ประดิษฐานพระศพ ณ พระที่นั่งดุสิตมหาปราสาท ในพระบรมมหาราชวัง တဲဝဲဒၣ်လၢစီၤပၤနီၣ်ဂံၢ် 10 ခါခါအံၤ လၢအမ့ၢ်ဝဲဒၣ် စီၤပၤနီၣ်ဂံၢ်ခွံအဖိခွါန့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ်လၢ နီၢ် စီၤပၤအနီၢ်လၢဝ့ၢ်ဘီကီးပူၤအံၤန့ၣ် ကကယၢကယဲဝဲဒၣ် နီၢ်ပၤမုၣ်လၢစီၤပၤနီၣ်ဂံၢ်ခွံတဂၤအံၤ အကၠိၣ် လၢပှဲၤဒီးတၢ်ယူးယီၣ် ပှဲၤဒီး တၢ်ဃံတၢ်လၤလၢကြၢးဒီးအီၤ ပှဲၤဒီးတၢ်လၤကပီၤအဒိၣ်ကတၢၢ် လၢကဘၣ်တၢ်မၤဝဲဒၣ် လၢစီၤပၤအနီၢ်ဖးဒိၣ်ပူၤလၢဝ့ၢ်ဘီကီး ပကိးဝဲဒၣ်လၢ พระที่นั่งดุสิตมหาปราสาท ในพระบรมมหาราชวัง န့ၣ်လီၤ. အဃိသတးဒီးန့ၣ်ဒီး ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ် ทรงพระกรุณาโปรดเกล้าโปรดกระหม่อม ให้พระบรมวงศานุวงศ์ และข้าทูลละอองธุลีพระบาทในพระราชสำนักไว้ทุกข์ถวาย มีกำหนด 1 ปี ตั้งแต่วันสวรรคตเป็นต้นไป ဟ့ၣ်လီၤစ့ၢ်ကီးဝဲဒၣ်တၢ်ကလုၢ်လၢစီၤပၤအစၢၤအသွဲၣ်သ့ၣ်တဖၣ်ကိးဒံကိးဂၤ, ဒီးပှၤထံဖိပှၤကီၢ်ဖိကမျၢၢ်ဖိသ့ၣ်တဖၣ်ကိးဒံကိးဂၤ, ကပာ်တၢ်သးအုးလၢနီၢ်ပၤမုၣ်လၢစီၤပၤနီၣ်ဂံၢ်ခွံတဂၤအံၤ အတၢ်သံအမုၢ်နံၤ တၢ်ဆၢကတီၢ်တနံၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဖျါဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် နီၢ်ပၤမုၣ်လၢစီၤပၤနီၣ်ဂံၢ်ခွံတဂၤအတၢ်တအိၣ်လၢၤဘၣ်အဂ့ၢ်အကျိၤ, ဒီးပမ့ၢ်လၢယတၢ်ဆၢကတီၢ်မ့ၢ်အိၣ်မး ဒီးယကဟးဃုအဂ့ၢ်အကျိၤ ယကတဲဂုာ်တမူတကိးသ့ၣ်တဖၣ် တဘျီကဒီးနီၤ, ယတတဲအါဘၣ်, ယကတဲကဘၣ်ဖဲအမံးနံး 10 10 ဘျဲၣ်, အဂ့ၢ်အကျိၤတအိၣ်ဒီးဒူၣ်ညါ, မ့ၢ်နီၢ်ပၤမုၣ်တဂၤလၢ လဲၤသဃဲၤတၢ်ဒီးစီၤပၤနီၣ်ဂံၢ်ခွံထီဘိ လၢအဝဲအိၣ်ဆူၣ်အိၣ်ချ့ဒံးအဆၢကတီၢ်ခါ, အဃိသတးဒီးန့ၣ်ဒီး မ့ၢ်နီၢ်ပၤမုၣ်တဂၤလၢအဒိၣ်တၢ်ဂ့ၤမး, ဒီးပထံၣ်ဘၣ်လၢစးထီၣ်လၢစီၤပၤနီၣ်ဂံၢ်ခွံတအိၣ်လၢၤဘၣ်ဝံၤအလီၢ်ခံန့ၣ်ဒီး အဝဲသနာ်က့ ပတထံၣ်စ့ၢ်ကီးလၢ တၢ်ကစီၣ်အပူၤလၢၤဘၣ်. အဝဲ ဖဲအဝဲအိၣ်ဆူၣ်ဒံးခါ ပနၢ်ဟူလၢ တၢ်ကစီၣ်ဟးထီၣ် အဝဲတဲဝဲဒၣ်လၢသးသးပှၢ်လံ, သးဒိၣ်တၢ်တဂ့ၤဒ်သိးလၢညါလၢၤဘၣ်. အဃိန့ၣ်ဒီး သးတအဲၣ်ဒိးပာ်ဖျါသးလၢ media အပူၤလၢၤဘၣ်. တၢ်တခါန့ၣ်ဒုးပနၢ်ပၢၢ်သ့လီၤ. ပှၤပိာ်မုၣ်ဒီးတၢ်ဃံတၢ်လၤ မ့ၢ်တၢ်လၢအဝဲ ကဘၣ်လဲၤဟုၣ်အသးတပူၤဃီလီၤ. အဃိသတးဒီးန့ၣ်ဒီး စးထီၣ်ဖဲန့ၣ်ဝံၤအလီၢ်ခံန့ၣ် ပတထံၣ်ဘၣ်အီၤလၢ social media အပူၤလၢၤဘၣ်. ပထံၣ်ဘၣ်ယံာ်ယံာ်တဘျီ လၢအဖိအလံၤသ့ၣ်တဖၣ်လဲၤအိၣ်သကိးအီၤ ဒီးဒိတွဲတၢ်ဂီၤဒီးအီၤ ဖဲ မနၤ 9 နၣ်ရံၣ် 21 ပနံးန့ၣ် အဝဲဒၣ်တအိၣ်လၢၤဘၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး ဝံသးစူၤ ယတဲတၢ်အိၣ်လီၤတဲာ်တစဲးဖိ, ယကတဲအါထီၣ်ကဒီးတစဲးဖိ ဘၣ်ဃးဒီး လါတလါညါအံၤ လါ October မ့ၢ်ဝဲဒၣ်လါတလါလၢ ကၠီၤလိၣ်ကၠီၤပၤသ့ၣ်တဖၣ် အတၢ်သံအမုၢ်နံၤ, ပမ့ၢ်ဘၣ်ကွၢ်ကဒါက့ၤ ဖဲ 13 သီ တၢ်တလါညါအံၤ စီၤပၤနီၣ်ဂံၢ်ခွံ အဝဲသံဝဲဒၣ် ထီၣ်ဘးဝဲဒၣ် 9 နံၣ်, ဒီးဖဲ မဟါတနံၤ ဖဲ 23 သီတနံၤ စီၤပၤနီၣ်ဂံၢ်ယဲၢ်သနာ်က့ အဝဲသံဝဲဒၣ်အမုၢ်နံၤစ့ၢ်ကီး, အဃိသတးဒီးန့ၣ်ဒီး တၢ်တနံၤညါ အဖဲမဟါတနံၤ 24 သီ မုၢ်နၤခီ 9 နၣ်ရံၣ် နီၢ်ပၤမုၣ်လၢစီၤပၤနီၣ်ဂံၢ်ခွံသံကဒီးအမုၢ်နံၤန့ၣ်လီၤ. အဃိသတးဒီး October တလါညါအံၤ မ့ၢ်လါတလါလၢ ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်ပှဲၤမးဒီးတၢ်သးအုးအမုၢ်နံၤန့ၣ်လီၤ. အဃိသတးဒီးန့ၣ် ယဆိကမိၣ်သးလၢကီၢ်ကၠီၣ်တဲၣ်ကဘၣ်မၤအါထီၣ်ကဒီး holiday တနံၤကဒီးဖဲလါ October အပူၤအံၤန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.